သ့ၣ်တဖၣ်နီၤ. တဂီၤညါအံၤ ယဟဲပာ်ဖျါထီၣ်ပှၤဆှၢဃီၤစ့တၢ်မၤစၢၤတဒူၣ်, ပှၤဆှၢဃီၤစ့တၢ်မၤစၢၤတဒူၣ်အံၤန့ၣ်နီၤ အဝဲဒၣ် ကိးလီၤဝဲဒၣ်အမံၤလၢတၢ်ဆီၣ်ထွဲကရံၣ်နံၣ် IDP ဒီးသုးက့ခံ တၢ်ဒီသဒၢတၢ်လိၣ် ပှၤမၤစၢၤတၢ်န့ၣ်လၢ Epiphany Anglican ကညီတၢ်အိၣ်ဖှိၣ်ဖိသ့ၣ်တဖၣ်, အဝဲအံၤဟဲခီဖျိဝဲဒၣ်လၢပသရၣ်ဟဲလၢာ် အဝဲဆှၢဃီၤကဒီးဝဲဒၣ်လံ. တဂီၤညါအံၤ အတၢ်အိၣ်ဖှိၣ်ဖိသ့ၣ်တဖၣ်ဆှၢဃီၤဝဲဒၣ်န့ၣ်လီၤ. ပှၤမၤစၢၤတၢ်အမံၤန့ၣ် တိခိၣ်တဂၤန့ၣ် ကိးဝဲဒၣ်မံၤလၢမုၢ်ဒံ မၤစၢၤဝဲတပီ, ခံဂၤတဂၤန့ၣ် ယၤလၣ်ဒ့ မၤစၢၤဝဲဒၣ် 50, သၢဂၤတဂၤန့ၣ် ကၠီဖိပါ မၤစၢၤဝဲဒၣ်တပီ, လွံၢ်ဂၤတဂၤန့ၣ် နီၢ်ကညီဖိ ဒီးအဟံၣ်ဖိဃီဖိ မၤစၢၤဝဲတပီ 20, ဆူမဲာ်ညါတဂၤန့ၣ် နီၢ်အ့မိသါ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ယၤပူၣ် မၤစၢၤဝဲဒၣ်တပီ, ဆူမဲာ်ညါတဂၤ ယၤလွံၢ် မၤစၢၤဝဲဒၣ်တပီ, ဆူမဲာ်ညါတဂၤ ယၤလဲ မၤစၢၤဝဲတပီ, ဆူမဲာ်ညါတဂၤ လဲၤလဲၤသ့ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် တံကွၢ်လၢ် မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် အီကူးစိဖံ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ယၤကိာ်မိ မၤစၢၤဝဲဒၣ်တပီ, ဆူမဲာ်ညါတဂၤန့ၣ် အီကူးစိမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ကၠီစ့ဝ့ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် အံစဲးပနၢ်မံၤ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် တံနၤဒံ ဒီးပှၤဟံၣ်ဖိ မၤစၢၤဝဲဒၣ်တပီ, ဆူမဲာ်ညါတဂၤန့ၣ် စ့စ့ဖိမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် မူမူသ့ၣ် မၤစၢၤဝဲဒၣ် 50, ဆူမဲာ်ညါတဂၤကဒီးန့ၣ် မုၢ်ဂၤနီၢ်ရူ ဝံသးစူၤ မုၢ်ဂၤနီၢ်နိရံမိ ဒီးပှၤဟံၣ်ဖိ မၤစၢၤဝဲဒၣ်တမၢခံပီ, ဆူမဲာ်ညါတဂၤကဒီးန့ၣ် ဖီလၣ်အ့ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် နီၢ်ဘျဲၣ် မၤစၢၤဝဲ 30, ဆူမဲာ်ညါတဂၤန့ၣ် စီၤသးဖှံမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ကျိၣ်ကွဲၤမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ဘဲဘဲဝါ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် မုၢ်ဂၤကျိၣ်မုၢ်ထီၣ်မိ မၤစၢၤဝဲ 50, ဆူမဲာ်ညါတဂၤန့ၣ် နၤနၤဝ့ မၤစၢၤဝဲဒၣ်တပီ 30, ဆူမဲာ်ညါတဂၤန့ၣ် တံကၢလ့ မၤစၢၤဝဲဒၣ်တပီ, ဆူမဲာ်ညါတဂၤန့ၣ် အဲၣ်အါအါ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် အ့စတးမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် နီၢ်ရိစလံ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် နီၢ်ကူကူ မၤစၢၤဝဲဒၣ်တပီ, ဆူမဲာ်ညါတဂၤကဒီးန့ၣ် ကၠီၤမၤဆၢ ဒီးအဟံၣ်ဖိဃီဖိ မၤစၢၤဝဲသၢပီ 35 ဘး, စ့သ့ၣ်တဖၣ်အံၤန့ၣ် လၢအီစထြ့လယါစ့နီၤ. ဆူမဲာ်ညါတဂၤန့ၣ် နီၢ်အဲၣ်သယုၢ်မိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် စီၤခုၣ်ထူမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ယၤခရံာ်ဒီးအပှၤဟံၣ်ဖိဃီဖိ မၤစၢၤဝဲတပီ 50, ဆူမဲာ်ညါတဂၤန့ၣ် နီၢ်သဒါ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ဖိနဲမိ မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် တံဖါတပၢၤပၢ် မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် နီၢ်သူလ့ၤဖီ မၤစၢၤဝဲဒၣ်တပီ, ဆူမဲာ်ညါတဂၤန့ၣ် နီၢ်ဒံဝါ မၤစၢၤဝဲဒၣ် 20, ဆူမဲာ်ညါတဂၤကဒီးန့ၣ် စီၤလါမ့ၤပၢ် မၤစၢၤဝဲဒၣ် 50, ဆူမဲာ်ညါတဂၤန့ၣ် ဘံစံၣ်မိ မၤစၢၤဝဲဒၣ်ယဲၢ်ပီ, ဒီးအကတၢၢ်တဂၤန့ၣ် သရၣ်ဒိၣ်ဟဲလၢာ် ဒီးပှၤဟံၣ်ဖိဃီဖိ မၤစၢၤဝဲဒၣ်ယဲၢ်ပီန့ၣ်လီၤ. ဝံၤဘျီန့ၣ်ဒီး စ့န့ၣ် ဆှၢဃီၤဝဲဒၣ်လၢယစုပူၤန့ၣ် မ့ၢ်ဝဲဒၣ်စ့ယိၤ 1 ကလီ 193,040, 1 ကလီ 193,040, စ့ဟဲဝဲနုာ်လၢ bank account ဒီးန့ၢ်ဝဲဒၣ်ခဲလၢာ်န့ၣ်လီၤ. ဒီးကျိၣ်စ့သ့ၣ်တဖၣ်အံၤ အဝဲ သရၣ်ဒိၣ်ဟဲလၢာ်မၢလီၤဃာ်ယၤဒ်အံၤ တဲဝဲဒၣ်တိခိၣ်တခါန့ၣ် မၤစၢၤဝဲဒၣ်ကရံၣ်နံၣ် IDP အဂီၢ် စ့သ့ၣ်တဖၣ်အံၤ မ့ၢ်ဆှၢဝဲဒၣ်လၢ KTG န့ၣ် 700,000, မၤစၢၤဝဲဒၣ်ကရံၣ်နံၣ်ပှၤဘၣ်ကီဘၣ်ခဲ 700,000, ဝံၤဘျီန့ၣ် ခံခါတခါန့ၣ် သုးက့ခံတၢ်ဒီသဒၢအဂီၢ် မၤစၢၤဝဲ 400,000, ဝံၤဘျီန့ၣ် ဆူမဲာ်ညါတခါန့ၣ် KTG ရူအတၢ်လိၣ်သ့ၣ်တဖၣ် မၤစၢၤဝဲ 70,000, ဝံၤဘျီန့ၣ် အစ့အိၣ်တ့ၢ်က့ၤ 2340 န့ၣ် အဝဲဟ့ၣ်လီၤယၤ လၢတၢ်လဲၤထီၣ်လဲၤလီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့ တၢ်ပာ်ဖျါ လၢမုၢ်တဂီၤညါအံၤ နီၢ်ကီၢ်န့ၣ် ဆှၢဃီၤစ့တသီခံသီလံ. အဝဲအံၤန့ၣ်ဒီး ပှၤမၤစၢၤတၢ်န့ၣ် ပကိးဝဲဒၣ်လၢ Epiphany Anglican ကညီတၢ်အိၣ်ဖှိၣ်န့ၣ်လီၤ. အိၣ်ဝဲဒၣ်လၢကီၢ်အီစထြ့လယါ တၢ်ဘျုးတၢ်ဖှိၣ်ဒိၣ်မးလီၤ. ပာ်ဖျါဒုးသ့ၣ်ညါ ထဲထဲအံၤလီၤ. တၢ်ဘျုးလီၤ.